ဒီပုၢ်ဝဲၢ်သ့ၣ်နီၤ, ဟဲလၢဒ့ၣ်အံၤန့ၣ်လံတဘ့ၣ်အံၤ, ဒ့ၣ်ဃ့ ဒ့ၣ်ဃ့, ဒ့ၣ်ဃ့, န့ၢ်အီၤဒ့ၣ်တဘ့ၣ်လံနီၤ, အဝဲ ယဟဲလၢ ယဖိဒိၣ်ဂၤ ယဖိခွါသၢဂၤနီၤ ကကျီလိာ်လၢ ညၣ်တဘ့ၣ်နီၤ, အဝဲဟးလဲၤကျီညၣ်လၢမုၢ်နၤခါ, ကၢ်လၢကၢ်လီၤ ပကကွၢ်သ့ၣ်ညါတီဒီး တမုၢ်တကိးသ့ၣ် ပှၤတကိးသ့ၣ်နီၤ, ဟးက့ၤအၢဝံၤဘၣ်ယဲလၢပှၤဒဲပူၤထံၣ်, ဒ့ၣ်လီၤတအဲၣ်ဂ့ၤဘၣ်, အလီၤဂ့ၤဘၣ်ယၤ အိၣ်လၢသ့ၣ်ခံပှၢ်တီၤကျါဒီး ဘၣ်လူၤဖီၣ် ဘၣ်လူၤပျဲၢ်န့ၢ်ကဲဒၣ်တမံၤလီၤ, ဒီးယနီၢ်ဂၤမံဂၤတဂၤလဲၣ် နီၢ်နမံတဂၤန့ၣ်, ပှၤမံဒၣ်ဖးဘူၣ်ညါ, အမံ အမံဒၣ်မ့ၢ်ယၤဒုးတပာ်ဝဲယၤတဂၤဒုးတကိးဧၢ, အဝဲယကၠီဂၤဒုး အက့ၤထီၣ်လၢဟံၣ်လ့ၣ်ပူၤမးတဲဝဲ, က့ၤလၢမုၢ်ဂီၤလံတဲကဟဲလီၤ, ဆိကမိၣ်ဒီး အတဲဝဲမံလၢဒဲ တဲယၤခိၣ်တိၤန့ၣ်, ဟဲထီၣ်ဒီးဟးညါထီၣ်လ့လိာ်ဒီးဒ့ၣ်ဒီး, အဝဲမံယနီၢ်ဂၤလီၤ မံဖးဘူၣ်ညါ ပှၤမ့ၢ်ယၤဒုးပာ်ယၤမး, မ့ၢ်တၢ်လိၣ်အံၤဒုးတဂၤဒုး, ယၤဒုးပှၤတအီၣ်ဘၣ်ကိၢ်ဘၣ်န့ၣ် ငါနၤသ့ၣ်ပဲၢ်ဘၣ် အိၣ်ဝဲ, လီၤပျံၤမး နၤသ့ၣ်ပှၤက့ၤပဲာ်ထီၣ်လ့မုၢ်ဂီၤတုၤလၢထးလီၤ, ဒ့ၣ်လီၤတဂ့ၤ ပကနၣ် ပကနၣ်လီၤတပျၢ်, နၤသ့ၣ်န့ၣ်ဒ်န့ၣ်လၢမၤပှဲၤဘ့ၣ်ယၤတဘၣ်ဒံးဘၣ်, ဘၣ်က့ၤကွၢ်က့ၤလၢဒၢးလီၤဝဲ, န့ၣ်ဒ်န့ၣ်လၢမၤ, ဖီၣ်န့ၣ် ဘၣ်ယၤအိၣ်ဘ့ၣ်ခံဘ့ၣ်ယဲ, ဖီၣ်တံၤတိၤဝဲဒၣ် ထီၣ်လၢထးဟးက့ၤလီၤဒၣ် ဘၣ်ခိးကနၣ်, အခါမးလၢ အဆှါဒံးနီၤ, အခါလီၤဒ့ၣ်ဃ့တမံၤ အအိၣ်လီၤထီယဲ, အိၣ်လီၤထီ အကိးတီၢ်နဘၣ်ကနၣ်လၢသ့ၣ်ခံဝၣ်တီၤန့ၣ်, ကဲတၢ်ဒုးလၢထံယွၤတီၢ်အါယံၤနၢ်ဟူဒၣ်ဘၣ်, ပကွၢ်သ့ၣ်ညါတီၤ ပှၤကိးသ့ၣ်, ကကွၢ်က့ၤဒ့ၣ်ဒ်နီၤ မ့ၢ်န့ၢ်ဝဲဘ့ၣ်လဲၣ်န့ၣ်, နၤသ့ၣ်ဒုး, ဘၣ်ကွၢ်သူသ့ၣ်အပူၤ, ဝဲဒၣ်, ဝဲဒၣ်, အဝဲဒၣ်, ကနၤကနၤ, ဒီးဝဲဒၣ်, န့ၢ်ဝဲဘ့ၣ်လဲၣ်, အဘ့ၣ်ဒီး အဟးဖၢကးဒိၣ်လီၤန့ၣ်, ဘ့ၣ် ဘ့ၣ်, ဘ့ၣ်, လွံၢ်ဘ့ၣ်နီၤ, ဘ့ၣ်, ယဲၢ်ဘ့ၣ်, ဃုဘ့ၣ်, ဝဲလဲၣ်, နဝဲလဲၣ်, တဘ့ၣ် ခံဘ့ၣ် သၢဘ့ၣ် လွံၢ်ဘ့ၣ်, ယဲၢ်ဘ့ၣ်, ဃုဘ့ၣ်, လွံၢ်ဘ့ၣ်, ပှၤနီၤ ကိးသ့ၣ်နီၤ ဝဲတဘ့ၣ်ကခွ့မး, အဝဲဒ့ၣ်ဃ့နီၤ နၤသ့ၣ်အစးထီၣ်လီၤဆိခါ ကဲဒၣ်ဒ်သိးလၢ အဝဲအလီၤဘၣ်ဆၣ်န့ၣ် အတလီၤလၢလၢၢ်ခိၣ်အါဒံးဘၣ် အကအိၣ်လၢ အဝဲဒၣ်ဒ်သိးသ့ၣ်ခံတၢ်လီၢ်ကၠီၤပီၤတစဲးကနီၤ လၢထံတီၢ်န့ၣ် အကိးနဃုမးတဘၣ်ယဲလၢၤဘၣ်, ဘၣ်ကနၣ်ထံနီၤ နလ့ နလ့တအဲၣ်ဘၣ်ကျီဒံးဘၣ်အခါန့ၣ် အဲၣ်ဒိးဘၣ်လ့ဘှၢဘှၢမး နကထံၣ်လီၤ, နၤသ့ၣ်န့ၣ် နွံဘ့ၣ် ဃိးဘ့ၣ်နီၤ ဒါနီၤ ဃိးဘ့ၣ် လဲၤဆွဲဘ့ၣ် နၤသ့ၣ်ယဆိကမိၣ်ယကကျီလၢညၣ်လံၣ်မးနီၤ နၤသ့ၣ်န့ၣ် အဝဲ ကတဲယၤလဲၣ် ထံမၤသးထံဒိၣ်ဒံးနီၤ ထံချၢးဖိဒံးတၢ်ကိးတၢ်ဃၢၤ အဝဲဒၣ်ညၣ်လံၣ်ထီၣ်တအဲၣ်သ့တဝၢ်ဒံးဘၣ်, ကဲဒၣ် အအိၣ်လၢထံမၤထံမၤသးဆူၣ်ဒံး, ထံဖိကျိဘၣ်ဆၣ်န့ၣ် ထိၣ်ကျိယၤဖးဒိၣ်ညါယၤ, နၤသ့ၣ်န့ၣ် အန့ၣ်အန့ၣ်ကဒီး မိၣ်သးဒုးနဲၣ်ဒီးနမုၢ်တကိးသ့ၣ်ယဲမးနီၤ, အဝဲဒၣ်မ့ၢ်တုၤလၢအခါဘၣ်လီၤဃီဒီး ဆိကမိၣ်ဒီး ကထံၣ်ဘၣ်န့ၣ်အါန့ၢ်အံၤဒံးနီၤ, အခါန့ၣ် ပလဲၤဒၣ်အဆိကတၢၢ်တဝီဒီးတၢ် ပှၤလဲၤဒၣ်တမ့ၢ်ထဲဒၣ် ယၤတဂၤတကးနီၤ ပှၤဂၤလဲၤဒီဒူၣ်နီၤ ဟးက့ၤမုၢ်ကီၢ်တိပှၤညီလၢကျဲန့ၣ် အဝဲဒၣ်ခံဂၤဒဲးနီၤ လဲၤဒဲးယဲလီၤဘၣ်ဒီး အိၣ်လၢထံကျိန့ၣ် အဝဲ ပကတဲလၢနီၤ န့ၢ်အီၤတအီၣ်ဂီၢ်လံ, ပအိၣ်ဒၣ်ကစၢၢ်ကျါဒီး ပတဲယဲလဲၣ်နီၤ မ့ၢ်လၢပ မ့ၢ်ချုးမ့ၢ်ဒၣ်စ့ၢ်ကီးနီၤ ဘၣ်ဟးဟးဒီး ဟူးမ့ၢ်မုာ်ကီးလဲၤဒုး အီၣ်ဘၣ်ဒိၣ်ဒိၣ်ဆံးဆံးနီၤ တမ့ၢ်အီၣ်ဘၣ်ဒီးတအါယွၤမ့ၢ်အခါနီၤ ဒ်ဒီးကစးထီၣ်လီၤဝဲဟးမ့ၢ်ကဲန့ၣ် လွံၢ်ဘ့ၣ်ယဲၢ်ဘ့ၣ်ဧါ, ယဆိကမိၣ်ဒ်ကန့ၢ်မး, အဝဲ စးထီၣ်လီၤဆိဝဲဒ့ၣ်ဃ့ခဲကီၢ်တီၤန့ၣ် အကလီၤလၢလၢၢ်ခိၣ်မး, အဝဲဒ်သိးလၢၢ်ခိၣ်မၤသးခံခံကၠီၣ်ကၠီၣ်န့ၣ် အဝဲကလဲၤလီၤ ဒ်သိးကိးလီၤအမိၢ်န့ၣ် ခဲခဲခဲလီၤန့ၣ် အမိၢ်ဘ့ၣ်ဟဲလီၤလီၤ, မ့မ့ၢ်အမိၢ်န့ၣ် အဝဲန့ၣ်အဖါ အဖါလၢအမိၢ်န့ၣ်မၤသးအကဘီလံကဲ, ဒ်သိးလၢအံၤန့ၣ် အဝဲဒၣ် အမိၢ်မၤသးဘ့ၣ်န့ၣ် အဘ့ၣ်အမိၢ်, အီန့ၣ် မ့ၢ်တကွၢ်ထံ အိၣ်န့ၣ်သ့ၣ်ညါဒၣ်က့ၤလဲၣ်, အဒၣ်အမိၢ်ကိးအမိၢ်ဒုးကွၢ်သးသ့ၣ်ညါသး ပဝဲဒၣ်ပကွၢ်သ့ၣ်ညါန့ၣ်အဖါလီၤ မ့ၢ်ယါဒီးအမိၢ်မၤယါဒၣ်ဘ့ၣ်အံၤ, ဘၣ်လဲၣ်, အဖါ, နကွၢ်နသ့ၣ်ညါယါလဲၣ်, ကွၢ်လၢယီၢ်ဒ့ဆံးဧါ, မ့ၢ်ဧါ, ယဒၣ်ယိၣ်လီၤဆ့ယၤဖးမးန့ၣ်မ့ၢ်ယါ, မ့ၢ် အဖးန့ၣ်ကိးလီၤမိၢ်သီၣ်ယၤလဲၣ်, ကိၢ်ငွဲၣ်ကိၢ်ငွဲၣ်ကိၢ်ငွဲၣ်ယၤန့ၣ်, အမိၢ်လၢတၢ်ဖးဖီယူၤလီၤဒ်သိး, ထူၣ်န့ၣ်, အမိၢ်န့ၣ်ယူၤလီၤ, တၢ်ကိးလီၤဝဲဒီးအဖးအိၣ်ထံ, မ့ၢ် အဝဲဒုးကဘၣ်နမူဒါလီၤမးခဲကီးန့ၣ်နီၤ, အဝဲဒုး တဲသီကွၢ်သ့ၣ်ညါသကိးသ့ၣ်နီၤ, အဝဲဒၣ် ယမုၢ်ပှၢ်ယံၤ မၤက့ၤဝဲဒၣ်လဲၤထံချီယဲၢ်နီၤ, အကဲသးန့ၣ်ဘၣ်ဘျိထံချီယဲၢ်ဒ်သိးလၢအထုးဒိၣ်ဒိၣ်ဆံးဆံးဒုန့ၣ် မ့ၢ်ဟးထီၣ်ဝဲနီၢ်မးသးအဝံၤဝံၤယဲၢ်မး, အဝဲမုၢ်ပှၢ်ယံၤတၢ်မၤလီၤ, မ့မ့ၢ်လၢဘၣ်အခါန့ၣ်တကိးသ့ၣ် ဘၣ်လိၣ်တဲလီၤဘၣ်, မ့ၢ် 1 ကံလိဧါ ပာ်လီၤဝဲကံလိ 2 ကံလိန့ၣ် ပျံၤဘၣ်မး, မ့ၢ်အတဲဘိဒၣ် တမ့ၢ်ပှၤတဂၤယဲၢ်ဘၣ်, ဟါညါဖိလဲၤဒၣ်ဒီးကွဲလၢယပျဲၢ်ခံဂၤဒီး ကဘၣ်ထီၣ်ကၠိ ဆိကမိၣ်ယကလဲၤလီၤထံလၢဝဲပှၤတဘိဒံး, ကဲဒၣ် ယပျဲၢ်ခံဂၤဝဲကဘၣ်ထီၣ်ကၠိဒီးယဟးက့ၤဆိယွၤ, မ့ၢ်ဟးက့ၤဆိယွၤဘျီဝဲ ဘၣ်ထီၣ်ကၠိလၢပှၤမံကၠိမံၤခံဒုးပ့ၢ်ဘၣ်, ဒ်ဃ့ဒ်ဒီးအီၣ်န့ၢ်မး, အဒ်အီၤ, အီၣ်အတၢ်န့ၣ်ဟးဂီၤဝဲ အခိဘျ့ဘ့ၣ်ညါဒီး ဘၣ်လဲၣ်န့ၣ်, ဒီးပသ့ၣ်ညါကွၢ်လၢအခိးသီၣ်ပထံၣ်ဒီးဖီၣ်ပျီန့ၣ်ဒီး, ဆိကမိၣ်ဒီးမ့မ့ၢ်အဒံၣ်ဒီးအဟးဖီမ့ၢ်ကးမ့ၢ်ဒိၣ်ဒီးအဒံၣ်ကအိၣ်ယၤန့ၣ်မး, မ့ၢ်ဧါ, အဝဲဒၣ်ပနီၤဖးတဘၣ် အမိၢ်အဖးပကယၤတဘၣ်, ပဆိကမိၣ်ဒီး အမိၢ်န့ၣ်လီၤဆီလီၤ, အမိၢ်န့ၣ်လီၤဆီလီၤ, မ့ၢ်ကွၢ်န့ၣ်အိၣ်လၢအဒံၣ်အမိၢ်ဒုးဒီး ပဝဲဒၣ်ပဒံၣ်အိၣ်ယၤဖးဒီး, မၤယဲမး မၤယဲန့ၣ်ဒုး အဝဲန့ၣ် ဘၣ်ဃုဘၣ်တဝီတဝီဒီး ပှၤတကိးသ့ၣ်နီၤဝဲ, မၤတဝံၤတဝါဒံးဘၣ်နီၤ နၤသ့ၣ်တအါဘ့ၣ်ဘၣ် ဘၣ်မၤဘၢဘၢကဲဒ်လၢ အကအိၣ်လၢအဃၢ်တနီၤ ဆွဲဒုး ဆွဲဝဲလၢဒ့ၣ်ဒုးနီၤ, အကအိၣ်လၢအဃၢ်တနီၤ, အကဲဒၣ်နလိၤဒီးထံချီလီၤ အဝဲအဃၢ်ကစံၣ်ဒၣ်မး တဲတဲဃီန့ၣ် အပူၤကွံာ်န့ၣ် အဃၢ်တအိၣ်ယဲမး တၢ် ဒ်သိးပှၤကညီယဲဒၣ် အသ့ၣ်အဘျီဒီး ကအိၣ်ထူလၢအဃၢ်တနီၤနီၤ, အဝဲဒီး လိၤထံချီလီၤ အဝဲတၢ်မဲာ်ဘၣ်ကုၢ်ဝဲလၢအဘ့ၣ်တနီၤ, အဝဲကဲဒၣ်အဃၢ်ဒိၣ်အံၤ အအိၣ်ယၤတၢ်ဘ့ၣ်, အိၣ်ဘၣ်နီၤ, အအိၣ်ပူၤဘ့ၣ်ပူၤဘ့ၣ်န့ၣ်, အိၣ်ဘၣ်ယကုၢ်လီၤ, ဖဲလဲၣ် လၢဝဲတၢ်ဘ့ၣ်န့ၣ်, ကုၢ်ဝဲဘ့ၣ်န့ၣ် တဲဝဲန့ၣ်လီၤ အညၣ်လါဒုးတအိၣ်ဘၣ်, တဲ ဒ်ဃ့ညီဒီး တဲအိၣ်လၢအဃၢ်ယီၤ, ပူၤဘ့ၣ်ပူၤဘ့ၣ် ဒ်သိးပှၤကညီယဲလဲၣ် တဲသ့ဘၣ်နီၤ, တဲဒီး မ့ၢ်ဘူးလဲၣ်, ဘၣ်နီတမံၤဘၣ်, အမၤသ့, ဟးက့ၤကၠီတုၤနမၤလီၤအီၣ်လၢဝဲလဲၣ် အအိၣ်ခ့ ပှၤတကိးသ့ၣ်နီၤ အဝဲအကဲဒၣ် အကအိၣ်လၢအဃၢ်ပူၤဘ့ၣ်ပူၤဘ့ၣ်ဒ့လီၤ, အပူၤကွံာ်န့ၣ် ဘၣ်ယၤတနါစိၤထံၣ်ကျီအဃၢ်ဝဲ, အိၣ်ပူၤဘ့ၣ်ပူၤဘ့ၣ်, အိၣ်လၢအဃၢ်န့ၣ် အဝဲစုၣ်လီၤထံချီပူၤလီၤ အတၢ်ဟဲပၢၢ်ထီၣ်န့ၣ်, အကဲဒၣ်တၢ်ကအိၣ်ဝဲဘ့ၣ်လၢ်န့ၣ် ကုၢ်ဝဲဘ့ၣ်လၢ် အိၣ်ပူၤဘ့ၣ်ပူၤဘ့ၣ်နီၤ, အခါဖးထီဖးထီကဝါဝဲန့ၣ်, ယဆိကမိၣ်ဒီးအညၣ်ကျါတအိၣ်ဘၣ်မးနီၤ, တၢ်ဒ့ၣ်ဒ့ၣ်ဒုးအကဲဒ့ၣ်, မ့ၢ်ဒ့ၣ်တမံၤလၢပမ့ၢ်တဲလဲၣ် အအိၣ်အလီၤဘၣ် အကဲဒၣ် အဘှါယဲ အအိၣ်တၢ်လီၢ်ထီဘၣ်ဆၣ်အဘှါ, အလီၤနလဲၤနကယီၤဘၣ်ဒီးအအိၣ်ဖဲန့ၣ် အကဲဒ့ၣ်လၢအဘှါကတၢၢ်န့ၣ် ဒ့ၣ်ဒ့ၣ်နီၤ, တဲဒ်သိးလၢဒ့ၣ်နီၢ် အဝဲဒၣ် ဒ့ၣ်နီၢ်ဒ့ၣ်ဘုနၤ ဒ့ၣ်ဘုဒ့ၣ်နီၢ်န့ၣ် မၤသးအဝဲအဆှါယဲ အဝဲဒ့ၣ်ဃ့အဘှါကတၢၢ်ဒ့ၣ်ဃ့လီၤ, မ့မ့ၢ်လၢဒ့ၣ်မုၢ်လၢအတအိၣ်လီၤဘၣ်တၢ် ဒိၣ်ညါလၢဒ့ၣ်မုၢ်န့ၣ်အိၣ်ရၣ်နီၤ, နဒ့ၣ်ဒီးယလဲၤတဟါညါန့ၣ် အဝဲဒၣ်ယစးလဲၤဖိဝဲ, ဘၣ်ထီၣ်ကၠိဖျိဘၣ်နီၤ ခံဂၤန့ၣ်နီၤ, နဒ့ၣ်ဒီးတဲအါတဲကီးလီၤနီၤ တမုၢ်ကီးသ့ၣ်နီၤ, ယဆိကမိၣ်ဒီးတမုၢ်ကီးကနၣ်ပှဲၤလီၤနီၤ, ဒီးတၢ်ချၢတၢ်နၤဒုးဖျါတအဲၣ်လဲယိာ်ဘၣ်, ဘၣ်ဆၣ်သနာ်က့ဒီးယဖိလီၤဒီး မၤသးဒီးအဝဲဒၣ်ဖျါတအဲၣ်လဲယိာ်ဘၣ် အတလိၣ်ဘၣ်မးနီၤ, အဝဲဒၣ်ကွၢ်နါစိၤနါစိၤဘၣ်ယဲ အဝဲဒၣ်ဒီးတမုၢ်တကိးလၢကွၢ်ယတၢ်မူခရံာ်ဖိနီၤ, ခရံာ်ဖိလီၤအဲၣ်ကိးဒံကိးဂၤနီၤ, တုၤဘျါသုဒိၣ်မးနီၤ, မ်နသုကအိၣ်ဆူၣ်အိၣ်ချ့ဘၣ်သုဟံၣ်ဖိဃီဖိဒီး အဝဲဒၣ် တၢ်ထံးတၢ်တီကယုၢ်ကွၢ်လီၤဘၣ်သု ဒီးယွၤကစၢၢ်ဘၣ်သု ကိးဒံကိးဂၤလၢသုဟံၣ်ဖိဃီဖိန့ၣ်တက့ၢ်နီၤ, အဝဲန့ၣ်မ့ၢ်ဒၣ်တခါလၢယစံးဘျုးသုလၢယသးဒီဖျၢၣ်သုကန့ၣ်လီၤ. Bye bye.